ကဲ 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 ကဲ, ဂီၤန့ၣ်ဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါ ခဲလၢာ် မ်သုကအိၣ်ဆူၣ်အိၣ်ချ့ ဘံၣ်မုၢ်သးဖှံကိးနီၢ်ဂၤဒဲးတက့ၢ်န့ၣ်, မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤန့ၣ် အဝဲ ယကတဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်တခါခံခါ, နာ်က့ဘၣ်ကထွဲဒီးပှၤကညီဖိန့ၣ် ကအိၣ်ဝဲဒၣ် တခါခံခါမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ ပယီၤဟဲထီၣ်ကဒါက့ၤမုၢ်သဲးဝံၤဒီး မၤအါထီၣ်အစခါန့ၣ် တၢ်လီၢ်သၢတီၤ, အဝဲန့ၣ်တၢတၢတခါ, ဒီးခံခါတခါန့ၣ် အဝဲဘၣ်ထွဲဘၣ်ဃးဒီး ပကတဲလၢအဝဲန့ၣ် AA ဒုးမၤန့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် တုၤလၢမကွ့တဲ စကဲတဲ ဒီးလၢအ့ၣ်ယၣ်ဝံၤတံၣ်တဲန့ၣ် တုၤလီၤလၢဒၣ်န့ၣ်လီၤန့ၣ် ခံခါတခါ, ဒီးသၢခါတခါန့ၣ် ကညီဖိအတၢ်အိၣ်မူ ဒီးကညီဖိအတၢ်ကွၢ်ဆၢၣ်မဲာ်လၢ refugee တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါထီၣ်န့ၣ်လီၤ. ဒီးအဝဲန့ၣ်န့ၣ် ဆူမဲာ်ညါတခါန့ၣ် တၢ်လၢပကဘၣ်ကွၢ်ဆၢၣ်မဲာ်အီၤန့ၣ် ဆူမဲာ်ညါန့ၣ် ကဟဲလီၤန့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲန့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယဟံးန့ၢ်ဖဲ Salween Press အပူၤ ကွဲးလီၤဒၣ်ဖဲတနံၤညါအံၤလီၤ. စံးဝဲဒၣ်လၢအဝဲန့ၣ် ကညီဖိ KNDO ဒီး KNLA ဒီး PDF သ့ၣ်တဖၣ်န့ၣ် ဖဲအထီၣ်န့ၢ်ဝဲဒၣ်မုၢ်သဲးဝံၤအလီၢ်ခံန့ၣ် ပယီၤသ့ၣ်တဖၣ်န့ၣ် ဒ်သိးလၢအဝဲန့ၣ် ကူၣ်ဖျါလ့ခိၣ် ဒီးဆီမံၤလိာ်သ့ၣ်တဖၣ် ပာ်ဖှိၣ်ထီၣ်လိာ်အသး ဒီးထိလၢဒၢဝဲဒၣ်သုးကျိၤ, ထိလၢဒၢဝဲဒၣ်သုးကျိၤဒီး ခဲအံၤန့ၣ် ပထံၣ်ဘၣ်လၢမုၢ်သဲးန့ၣ် ခိၣ်သ့ၣ်ကၠိန့ၣ် ဟဲက့ၤအိၣ်ကဒါက့ၤ, ဘၣ်န့ၣ်လၢမုၢ်သဲးဟံၣ်ကွၢ်ထီၣ်လၢဖၠၣ်လိၣ်န့ၣ် အိၣ်ကဒါက့ၤ အိၣ်ဒံးတၢ်လီၢ်အဂၤတတီၤ ယၢၤထီၣ်တဘၣ်ဘၣ်. ဒ်သိးလၢအဝဲပှၤဖၠါတီဝဲဒၣ် အတၢ်အီၣ်တၢ်အီတၢ်လီၢ်တၢ်ကျဲသ့ၣ်တဖၣ်န့ၣ် သုတန့ၢ်အဂီၢ်န့ၣ် ခဲအံၤန့ၣ် ဂုာ်ကျဲးစၢးဝဲတပှၢ်ပှၢ်ဒီး တၢ်ဒုးတၢ်ယၤန့ၣ် ပကွၢ်က့ၤန့ၣ် အဝဲကဲထီၣ်ဝဲဒၣ်ကိးနံၤဒဲးန့ၣ်လီၤ. န့ၣ်ပတဲသ့လီၤ. အဃိသတးန့ၣ်ဒီး အဝဲတၢ်ဒုးတၢ်ယၤဒုးဒ်န့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲတခါ, အဝဲန့ၣ်တခါ တၢ်ဒုးတၢ်ယၤဟီဒုး အိၣ်ဝဲဆူတဘျီဟီၣ်တဘျီ ဆူတဘျီဟီၣ်တဘျီလီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲ, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲဝဲဒၣ်လၢရၢၢ်ခၢၣ် ဒီးအခ့အပှၤသ့ၣ်တဖၣ် ရၢၢ်ခၢၣ်ဒီးအထံဖိကီၢ်ဖိသ့ၣ်တဖၣ် ဒီးအသူၣ်အမှံသ့ၣ်တဖၣ်န့ၣ် ဖဲမဟါတနံၤန့ၣ် အဝဲပထံၣ်ဘၣ်လၢနုာ်လီၤဝဲဒၣ်လၢ အ့ၣ်ယၣ်ဝံၤတံၣ်တဲန့ၣ် ထီၣ်န့ၢ်ဝဲဒၣ်တၢ်လီၢ်တတီၤ, ဒီးလၢအဝဲန့ၣ်ပကိတဲ ထီၣ်န့ၢ်ဝဲဒၣ်တၢ်လီၢ်တတီၤ, ဒီးလၢအဝဲမကွ့တဲစ့ၢ်ကီးန့ၣ် ထီၣ်န့ၢ်ဝဲဒၣ် တၢ်လီၢ်တတီၤန့ၣ်လီၤ. ဒီးပကွၢ်က့ၤလၢ AA အတၢ်ဂုာ်ကျဲးစၢးန့ၣ် ခဲအံၤန့ၣ်န့ၣ် နုာ်လီၤဝဲဒၣ်ဆူ အဝဲန့ၣ်န့ၣ် ပကတဲလၢတဲ အဝဲကစၢ်လီၢ်ဒ်သိးလၢ ဒ်သိးပကတဲကစၢ်တၢ်လီၢ်တၢ်ကျဲဒ်လီၤဆီဒၣ်တၢ်လၢ အဝဲန့ၣ် ခီပညီ အလီၤဆီဒၣ်တၢ်လၢ အဝဲန့ၣ်န့ၣ် ပကတဲလၢကီၢ်စဲၣ်ပူၤဒီးတအိၣ်တ့ၢ်ဒၣ်ဝဲဒၣ်လၢ အဝဲန့ၣ် စံတွ့ ဒီးမၤအီၤ ဒီးအဝဲကၠီဖၠူၣ်န့ၣ်လီၤ. မ့မ့ၢ်လၢအဂၤသ့ၣ်တဖၣ်ဒုး မၤဝဲဒၣ်နံၣ်လၢာ်လံ. အဝဲန့ၣ်တၢ်လၢပအဲၣ်ဒိးတဲန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲန့ၣ် သုးက့ယဲၢ်တၢ်ဂ့ၢ်တၢ်ကျိၤတကဲးဖိနာ်က့န့ၣ် အဝဲ တၢ်ဂ့ၢ်တၢ်ကျိၤန့ၣ် ပှၤကိးဂၤဒဲးသ့ၣ်ညါလံ. နာ်က့တနံၤညါအံၤန့ၣ် ယထံၣ်ဝဲဒၣ်လၢအဲၣ်ကီၢ် အ Facebook အပူၤန့ၣ် အဝဲပာ်ဖျါထီၣ်ဝဲဒၣ်လၢ ခီပညီန့ၣ် စံတွ့န့ၣ် အဝဲပှၤမၤန့ၢ်အီၤ sorry အဝဲန့ၣ်ကတၢၢ်တံၢ်န့ၣ် ပှၤမၤန့ၢ်အီၤဒီးပထံၣ်ဘၣ်လၢတၢ်ဒုးတၢ်ယၤန့ၣ် ပာ်ဖျါထီၣ်စ့ၢ်ကီးဒီးတၢ်ဂီၤမူ နမ့ၢ်တုၤလၢအဝဲန့ၣ်န့ၣ် အပာ်ဖျါထီၣ်ဒီးတၢ်ဂီၤမူဒုးပသ့ၣ်ညါလီၤ. အဝဲဒုး မ့ၢ်တၢ်တခါလၢအလီၤတံၢ်လီၤဆဲး ဒီးမ့ၢ်တၢ်တခါလၢအဝဲန့ၣ်န့ၣ် ပကတဲအဖိမံၤဖိဘဲန့ၣ် ပတဲသ့လီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါ ဒီးဒ်န့ၣ်အသိးလီၤ လၢကရံၣ်နံၣ်ကီၢ်စ့ၢ်ကီးန့ၣ် တၢ်ဒုးတၢ်ယၤဒုးဆူၣ်မးဆူၣ်လီၤ. နာ်က့အီၤန့ၣ် ဘၣ်မနုၤဃိအထိသုးကျိၤလၢကရံၣ်နံၣ်ကီၢ်န့ၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ပသ့ၣ်ညါလီၤ ဒ့ၣ်အီၣ်လိာ်အသး ညၣ်အီၣ်လိာ်အသး ပယီၤသ့ၣ်တဖၣ်န့ၣ် သူဝဲဒၣ် PNO န့ၣ်လီၤ. အဝဲန့ၣ်သူဝဲဒၣ် PNO ဒီးအဝဲန့ၣ်န့ၣ် ကဲထီၣ်ဝဲဒၣ် တၢ်ကီတၢ်ခဲ ဒီးတၢ်ဖးဒိၣ်လၢအဂီၢ်မ့ၢ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲ ဖးဒိၣ်လၢအဝဲန့ၣ်ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ် ဒီးမ့ၢ်ဝဲဒၣ်တၢ်ကွၢ်ဆၢၣ်မဲာ်တခါန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဒီးယအဲၣ်ဒိးပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပထံၣ်ဘၣ်လၢခဲအံၤနာ်က့န့ၣ် လၢသုးက့ခံတပၤစ့ၢ်ကီးန့ၣ်လၢ အဝဲန့ၣ်တီအူဒီး 13 မံလးဘၢၣ်စၢၤဒီးထီၣ်ဝဲဒၣ်ဆူ လ့စိၤယၤဒိၣ်သ့ၣ်တဖၣ်နာ်က့န့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် မၤမၤလီၤန့ၣ် အဝဲပတဲအီၤ သ့ပတဲအီၤဘၣ်န့ၣ်လီၤ. အဝဲန့ၣ်တခါတၢ်လၢယအဲၣ်ဒိးပာ်ဖျါထီၣ်, ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးပာ်ဖျါထီၣ်က့ၤဝဲဒၣ်လၢ ပကတဲလၢ ဒဲကဝီၤဖိအတၢ်အိၣ်မူဒီးတၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလံာ်ဘိးဘၣ်ရၤလီၤဒုး ပှၤသ့ၣ်ညါကိးဂၤဒဲးလံ, ဒီးလံာ်ဘိးဘၣ်ရၤလီၤဒုး ပှၤထံၣ်ဘၣ်ကိးဂၤဒဲးလံ, ဒီးလံာ်ဘိးဘၣ်ရၤလီၤဒုး ပှၤသ့ၣ်ညါကိးဂၤဒဲးလီၤ. အဃိသတးန့ၣ်န့ၣ် တဘျီတခီၣ်န့ၣ် သိ ပကတဲလဲၣ်န့ၣ် တဘျီတခီၣ်န့ၣ် အဝဲထွံၣ်မ့ၢ်ကၤထီၣ်အသိဘ့ၣ်န့ၣ် တၢ်ဝဲအံၤလီၤ. ဒီးတဘျီတခီၣ်န့ၣ် လၢတၢ်အိၣ်သးကလုာ်ကလုာ်အဃိသတးန့ၣ် လၢပှၤတဂၤတနီၤနီၤအဂီၢ်ဒီးကဂ့ၤ, ဘၣ်ဆၣ်သနာ်က့န့ၣ် ပှၤတနီၤနီၤအဂီၢ်ဒီးတဂ့ၤဘၣ်လီၤ. ပမ့ၢ်ကွၢ်က့ၤလၢအဝဲန့ၣ်န့ၣ် ဒဲကဝီၤပူၤခဲလၢာ်န့ၣ် ဘၣ်ဃးလၢဆူၣ်ချ့မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤန့ၣ် ပထံၣ်ဘၣ်လၢ အတၢ်ကွၢ်ဆၢၣ်မဲာ်န့ၣ် ခဲအါထီၣ်တခါလၢကသံၣ်ကသီ အတၢ်ကွၢ်ဆၢၣ်မဲာ်လီၤ. ဘၣ်မနုၤဃိလဲၣ်န့ၣ် တၢ်လၢဒဲကဝီၤန့ၣ် ဘၣ်တၢ်ရၢအီၤလၢအဝဲန့ၣ် ARC, America Refugee Committee, နာ်က့န့ၣ် ဖဲလၢ Joe Biden ထီၣ်ဝဲဒၣ်ဆၢကတီၢ်ဒီး မၤလၢအဂ့ၤကတၢၢ်လီၤ. နာ်လၢတုၤလၢ Trump ထီၣ်ဝဲဒၣ်ဒီး အဝဲန့ၣ်န့ၣ် ပတုာ်ကွံာ်ဝဲဒၣ် ဘၣ်မနုၤန့ၣ် ဟးထီၣ်ဝဲဒၣ်လၢ WHO, ဟးထီၣ်ဝဲဒၣ်န့ၣ် တၢ်ကစီၣ်ဟးထီၣ်ဖးယံာ်လံ WHO န့ၣ် အဝဲန့ၣ် World Health အဝဲန့ၣ် Organization မ့ၢ် ဟီၣ်ခိၣ်ဒီဖျၢၣ်တၢ်အိၣ်ဆူၣ်အိၣ်ချ့ အတၢ်ကရၢကရိအဝဲန့ၣ် ပှၤလၢဆီၣ်ထွဲမၤစၢၤန့ၣ် န့ၢ်အါကတၢၢ်အမဲရကၤလီၤမး. နာ်က့န့ၣ် အမဲရကၤဟးထီၣ်တဘျီဃီန့ၣ် အဝဲ ပထံၣ်ဘၣ်လၢဒဲကဝီၤန့ၣ် ပှၤကိးဂၤဒဲးသ့ၣ်ညါလီၤ. ဖဲမဟါန့ၣ် လံာ်ဘိးဘၣ်ဟးထီၣ်လံ IRC တၢ်မနုၤတၢ်ဆၢန့ၣ်န့ၣ် အဝဲဟးထီၣ်ကွံာ်လံ. အဃိသတးန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲတၢ်ကိၢ်တၢ်ဂီၤလၢပှၤဒဲကဝီၤဖိအဂီၢ်န့ၣ်လီၤ. ဒီးပကွၢ်ထံက့ၤန့ၣ် အမဲရကၤန့ၣ် အဝဲဒ်သိး Joe Biden ထီၣ်န့ၣ် အတၢ်ဘၣ်ထွဲလၢ Indo-Pacific န့ၣ် ဖးဂ့ၤညါ, ဒီးအဝဲတၢ်ဘၣ်ထွဲလၢ Europe န့ၣ် ဖးဂ့ၤညါ, ဒီးတၢ်ဘၣ်ထွဲလၢအဝဲန့ၣ်န့ၣ် ပကတဲလၢ Middle East န့ၣ် ဖးဂ့ၤညါ, န Trump ထီၣ်တဘျီဃီန့ၣ် အဝဲဒ်တၢ်အိၣ်သးဒ်ကမၤသးဒ်လဲၣ်န့ၣ် တၢ်လၢ Trump န့ၣ် တမ့ၢ်ဝဲဒၣ်ပှၤဂဲၤထံရူၢ်ကီၢ်သဲးဖိဘၣ်, မ့ၢ်ဝဲဒၣ်စံးဘီယံသမါလၢအဝဲန့ၣ်န့ၣ် မ့ၢ်ဝဲဒၣ်ပှၤမၤမုၢ်ကျိၤဝဲၤကွာ်တဂၤဒီး ဆိကမိၣ်ဒၣ်လၢ egoism လၢအဝဲန့ၣ်န့ၣ် အမဲရကၤအဂီၢ်လီၤ, လၢပှၤဂုၤပှၤဂၤအဂီၢ်န့ၣ် တဆိကမိၣ်, ဘၣ်ဆၣ်သနာ်က့န့ၣ် ပှၤကညီလၢအကဲထီၣ်ဝဲဒၣ် အမဲရကၤ citizen အထံဖိကီၢ်ဖိဆၢန့ၣ် မ့ၢ်ဝဲဒၣ်တၢ်ဂ့ၤလၢအဂီၢ်ဖးဒိၣ်ညါ, လၢတၢ်ဟံးထွဲကွၢ်ထွဲမ့ၢ်ဂ့ၤ, ဒ်သိးလၢတၢ်တိစၢၤမၤစၢၤမ့ၢ်ဂ့ၤ, တၢ်ပူၤတၢ်လဲမ့ၢ်ဂ့ၤဒီး ကဂ့ၤထီၣ်ဖးဒိၣ်မး, ဘၣ်ဆၣ်သနာ်က့န့ၣ် လီၤဆီဒၣ်တၢ်လၢ လီၤဆီဒၣ်တၢ်လၢအဝဲန့ၣ်န့ၣ် မ့မ့ၢ်လီၤဆီဒၣ်တၢ်လၢအဝဲန့ၣ်န့ၣ် လီၤဆီဒၣ်တၢ်လၢအဝဲန့ၣ် ပကတဲလၢ လီၤဆီဒၣ်တၢ်လၢအဝဲန့ၣ် ပှၤဒဲကဝီၤဖိအဂီၢ်ဒီး ပှၤဂုၤပှၤဂၤအဂီၢ်ဒ်တဂ့ၤဘၣ်. ပထံၣ်ဘၣ်လၢအဝဲန့ၣ်န့ၣ် ဆ့ဆီစ့ၢ်ကီး Russia လၢတဲဝဲဒၣ်လၢ ခီပညီန့ၣ် မ့ၢ်တပတုာ်တၢ်ဒုးတၢ်ယၤန့ၣ် အဝဲကဃ့ဒိၣ်ဝဲတၢ်ခိတၢ်ကီး, ဃ့ဒိၣ်ဝဲတၢ်ခိတၢ်ကီးန့ၣ် မ့ၢ်ဒၣ်လၢစံးဘီယဲယၤလီၤ. ဘၣ်ဆၣ်သနာ်က့ ကတိစၢၤမၤစၢၤအီၤဒ်လဲၣ်ဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့အီၤန့ၣ် တၢ်လၢ Trump န့ၣ် အဝဲမ့ၢ်တဲဝဲဒၣ် တၢ်တဘျီလၢ်လၢ်န့ၣ် ခီပညီန့ၣ် အဝဲပာ်ကစၢ်ယွၤလၢနီၣ်ဂံၢ်တၢလီၤ. ဘၣ်ဆၣ်ဒီးတၢ်လၢ ကစၢ်ယွၤနီၣ်ဂံၢ်တၢန့ၣ်မ့ၢ်လံ. ဘၣ်ဆၣ်သနာ်က့ အဲၣ်ပှၤလၢအဃိာ်ဃၢၤထဲလဲၣ်တထဲလဲၣ်ဒီး တၢ်သးဝံၣ်အိၣ်တယုၢ်နတၢ်, နမ့ၢ်တအဲၣ်ပှၤလၢနဃၢၤဘၣ်ဒီး နတဲနၤလၢနအဲၣ်ယွၤန့ၣ်တသ့ဘၣ်, နမ့ၢ်တအဲၣ် နပုၢ်နဝဲၢ်ဘၣ်ဒီး နစံးနၤလၢနအဲၣ်ယွၤန့ၣ်တသ့ဘၣ်. အဃိသတးန့ၣ် Trump တပၤန့ၣ်အဲၣ်ကစၢ်ယွၤလီၤ, ဒီးမ့ၢ်ဝဲဒၣ်ပှၤကညီလၢ ခီပညီ liberal လီၤမး. နာ်က့ဒီး တပၤဃီန့ၣ် conservative က့ၤ, ဒီးတပၤဃီန့ၣ် အဝဲတၢ်စံးတၢ်ကတိၤန့ၣ်ခဲလၢာ်န့ၣ် ဒိးသန့ၤထီၣ်က့ၤအသးလၢအတၢ်မၤပူၤလီၤ. အဃိသတးန့ၣ် တဲဝဲဒ်န့ၣ်ဒီးမၤဝဲဒ်န့ၣ်လီၤ. အဃိသတးန့ၣ် အဲၣ်ကစၢ်ယွၤဘၣ်ဆၣ်သနာ်က့န့ၣ် ကစၢ်ယွၤအဲၣ်ပှၤလၢအဃၢၤဟီဒ်မ့ၢ် တၢ်ဆိကမိၣ်ဒ်လဲၣ်ဟီဒ်ပတသ့ၣ်ညါဘၣ်. အဃိသတးန့ၣ်ဒီး အဝဲပကွၢ်က့ၤလၢအတၢ်ဖံးတၢ်မၤခဲလၢာ်န့ၣ် အဝဲန့ၣ်န့ၣ် လၢညါန့ၣ် မ့ၢ်ကွၢ်က့ၤလၢဖဲလၢအထီၣ်ကီၢ်ခိၣ်လၢညါတကထၢန့ၣ် အဝဲန့ၣ်န့ၣ် တရူး အဝဲန့ၣ်န့ၣ် တရူးဒိၣ်စိထီၣ်ဝဲဒၣ်လၢ အဝဲန့ၣ် ပကတဲလၢဒိၣ်စိထီၣ်လၢ Indo-Pacific န့ၣ် ခီဖျိလၢ Trump အဃိလီၤ. အဝဲန့ၣ်တကနၣ်ဃုာ်ဒၣ်သိၣ်မှံၤသိ Philippines မ့ၢ် အဝဲန့ၣ် South ပကတဲလၢ Philippines မ့ၢ်ဂ့ၤ Korea မ့ၢ်ဂ့ၤသ့ၣ်တဖၣ်တကနၣ်ဃုာ်လၢၤဘၣ်ဒီး တၢ်ကီတၢ်ခဲန့ၣ်ကဲထီၣ်. ဒီးဆူမဲာ်ညါတခါန့ၣ် ပကွၢ်က့ၤလၢ NATO လၢ North Atlantic Treaty Organization သ့ၣ်တဖၣ်နာ်က့န့ၣ် အဝဲန့ၣ်န့ၣ် အပှၤန့ၣ်လီၤစှၤဝဲန့ၣ် ခီဖျိလၢ Trump သ့ၣ်တဖၣ်န့ၣ် တအဲၣ်ဒိးမၤယၢၤတၢ်လၢပှၤထံဂုၤကီၢ်ဂၤ, အဝဲအဲၣ်ဒိးမၤဒိၣ်အီၣ်ထီထီၣ်တၢ်လၢအကစၢ်ပှၤကလုာ်, ဒီးအဲၣ်ဒိးမၤ ခီပညီန့ၣ် ဆူၣ်ထီၣ်က့ၤပှၤကလုာ် ဟီဒုးပှၤလၢအအိၣ်လၢ ဖဲန့ၣ်သ့ၣ်တဖၣ်ဒီး ဂ့ၤမ့ၢ်နီၤ. ဘၣ်ဆၣ်သနာ်က့အီၤန့ၣ် မ့မ့ၢ်လၢအသိၣ်အမှံၤဟီဒုးလီၤစှၤဝဲသ့, အသိၣ်အမှံၤဟီဒုးအတၢ်ဘၣ်ဒိအီၤသ့မ့ၢ်နီၤ. အဃိသတးန့ၣ်ဒီး တၢ်လၢအဝဲထီၣ်ဝဲဒၣ်လၢညါ 4 နံၣ်န့ၣ် နကွၢ်ထံန့ၣ် လၢ Africa မ့ၢ်ဂ့ၤန့ၣ် အဝဲတရူးအတၢ်ဒိၣ်စိန့ၣ် နံၣ်အါထီၣ်ဖးဒိၣ်, ဒီးလၢအဝဲန့ၣ်န့ၣ် တရူးအတၢ်ဒိၣ်စိဒ်သိးလၢ One Belt One Road န့ၣ် အတၢ်ဒိၣ်စိန့ၣ် နံၣ်အါထီၣ်ဖးဒိၣ်, ဒီးတကးဒံးဘၣ်န့ၣ်လၢအဝဲန့ၣ် Indo-Pacific နာ်က့န့ၣ် အတၢ်နံၣ်အါထီၣ်ဖးဒိၣ်. အဃိသတးန့ၣ် မ့ၢ်ထီၣ်အါထီၣ် 4 နံၣ်ထီၣ်တထံၣ်ဃီန့ၣ် ဘၣ်သ့ၣ်ဆူမဲာ်ညါန့ၣ် အသိၣ်အမှံၤန့ၣ်ကလီၤစှၤ ဒီးအဂံၢ်အဘါအီၤဒီးကဆူၣ်ထီၣ်လၢအကစၢ်ကီၢ်လီၤမး. ဘၣ်သ့ၣ်အသုးမုၢ်သံၣ်ဘိန့ၣ် ကထုးထီၣ်ကွံာ်ဝဲဒ်လဲၣ်ဒ်လဲၣ်ဃီဒီး အဝဲဒုးကကဲထီၣ်ဝဲဒၣ် တၢ်တခါမ့ၢ်နီၤ. နာ်က့န့ၣ် မ့မ့ၢ်လၢနကွၢ်ထံက့ၤလၢအဝဲသ့ၣ်အတၢ်ဟူးတၢ်ဂဲၤ, ပကတဲလၢအဝဲသ့ၣ်အတၢ်ဟူးတၢ်ဂဲၤ ဒီးတၢ်လဲၤထီၣ်က့ၤလီၤဟီဒီး အဝဲမ့မ့ၢ်လၢကစၢ်ဂီၤဒီး ထံဖိကီၢ်ဖိလၢအလိၣ်အမဲရကၤဒီး မ့ၢ်တၢ်ဖးဂ့ၤညါ, တၢ်ဖးမုာ်ညါ, ဒီးတမ့ၢ်တၢ်မၤဒိၣ်ထီၣ်ထီထီၣ်တၢ်ဖးချ့ညါမး. ဘၣ်ဆၣ်သနာ်က့န့ၣ် မ့မ့ၢ်လၢ ပှၤလၢအဘၣ်ကီဘၣ်ခဲ ပှၤလၢအဝဲန့ၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ဟီဒီး ယဆိကမိၣ်သးဒီး ကနၣ်ထီၣ်တကဲးကကွၢ်ဆၢၣ်မဲာ်တၢ်န့ၣ် ကကဲထီၣ်တၢ်ကီတၢ်ခဲလၢအဂီၢ် ဒိၣ်ဒိၣ်မုၢ်မုၢ်န့ၣ် ပတဲသ့လီၤမ့ၢ်နီၤ. ဘၣ်ဆၣ်ဒီးဆူမဲာ်ညါတခါန့ၣ်န့ၣ် ဒ်သိးလၢ Burma Act အဂီၢ်န့ၣ်န့ၣ် ဆိကမိၣ်သးလၢ အဝဲန့ၣ်န့ၣ် တကနၣ်ဃုာ်ဝဲဘၣ်. ဘၣ်မနုၤလဲၣ်န့ၣ် တၢ်ဘၣ်ဘျုးဘၣ်ဖှိၣ်န့ၣ် တအိၣ်ဝဲဒၣ်ထဲန့ၣ်ဘၣ်အဃိသတးန့ၣ် တမ့ၢ်လၢအဝဲန့ၣ်န့ၣ် ကမၤဃုာ်ဝဲဒၣ်ဒိၣ်ဒိၣ်မုၢ်မုၢ်ဘၣ်. အဝဲန့ၣ်ခီဒီးမ့ၢ်ဒၣ်တၢ်လၢယအဲၣ်ဒိးတဲထြၢအဂ့ၢ်, အဝဲန့ၣ်ခီဒီးမ့ၢ်ဒၣ်လၢထံရူၢ်ကီၢ်သဲး တၢ်ဟူးတၢ်ဂဲၤလိၤလိၤဒၣ် တမ့ၢ်လၢအမၤဝဲဒၣ်အဃိသတးဒီး ယတဲယယၢန့ၣ် တမ့ၢ်လၢအဝဲန့ၣ်န့ၣ် အမၤဝဲဒၣ်အဃိသတးဒီး အတမၤဒ်အဃိသတးယယၢအဆိတမ့ၢ် အမၤဝဲဝံၤဒီးယတဲဖျါအီၤက့ၤဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ယတဲက့ၤအီၤမ့ၢ်နီၤ. နမ့ၢ်ထံၣ်လၢပယီၤကွဲဝဲခီန့ၣ် ကွဲဝဲဒၣ်လၢအဝဲန့ၣ်န့ၣ် ထြၢထီၣ်ဝဲဒၣ် အဝဲန့ၣ်ထြၢမၤဝဲဒၣ် တၢ်မၤဒ်အံၤန့ၣ် လၢပှၤတၢ်ပၢၢ်ဆၢဖိအဂီၢ်န့ၣ် ကကဲထီၣ်ဝဲဒၣ်တၢ်ဃံတၢ်စ့ၤ ဒီးလၢသးဝဲလၢအစိုးရအဂီၢ် လၢအဝဲန့ၣ် stakeholder လၢ SAC ကိးလီၤသးလၢ stakeholder အဂီၢ်န့ၣ် အဝဲကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါ, ကဲထီၣ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါလၢအဝဲသ့ၣ်တဖၣ်အဂီၢ်လီၤ. ဘၣ်မနုၤလဲၣ်န့ၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် တၢ်တိစၢၤမၤစၢၤမုၢ်တအိၣ်လၢၤဘၣ်, ဒီးကလဲၤဆူထံကီၢ်ဂၤဒီး ပှၤမုၢ်တတူၢ်လိာ်လၢၤဘၣ်, ဒီးကမၤတၢ်မနုၤမနုၤတၢ်မနုၤတန့ၢ်အခဲလၢာ်န့ၣ် ထဲတမံၤန့ၣ် ကဘၣ်က့ၤကွၢ်က့ၤဒၣ်ဝဲ, ကဘၣ်က့ၤလီၤဆူထံလီၢ်ကီၢ်ပူၤဒၣ်ဝဲ ကဘၣ်ကွၢ်က့ၤဒၣ်ဝဲ, မ့ၢ်အီၤလဲၣ် အမ့ၢ်ထီၣ်လီၤန့ၣ် အဝဲန့ၣ်န့ၣ် အတၢ် ပယီၤအ Telegram ပာ်ဖျါစ့ၢ်ကီးလီၤ. ခီဖျိလၢထြၢထီၣ်အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်ဂ့ၤလၢသးဂီၢ်လၢကမၤပတုာ်ဝဲဒၣ် တၢ်ပၢၢ်ဆၢသ့ၣ်တဖၣ် ပှၤပူထီၣ်လီထီၣ်သ့ၣ်တဖၣ် ချ့ချ့, ဒီးအဝဲန့ၣ်န့ၣ် တၢ်ဟဲဂိာ်ကၠူဂိာ်ခီၣ်သ့ၣ်တဖၣ်န့ၣ် ကလီၤစှၤအဂီၢ်ဒီး အဝဲန့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢသးဂီၢ်ဖးဒိၣ်လီၤန့ၣ် အဝဲ တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ပယီၤကွဲးက့ၤဝဲဒၣ်နီၤ ကွဲးစံးဘျုးစံးဖှိၣ်ဝဲဒၣ်ထြၢန့ၣ်လီၤ. ဒီးဆူမဲာ်ညါတခါ နမ့ၢ်ကွၢ်ဂီၤန့ၣ် အဲၣ်ဒိးထြၢအီၤန့ၣ် တၢ်လၢအပူၤကွံာ်န့ၣ် ပှၤမၤမၤမၤလီၤမး, ထြၢထီၣ်ဝံၤလီၤန့ၣ်န့ၣ် ထံၣ်လၢကွဲးလီၤဝဲန့ၣ် ခီပညီန့ၣ် စ့လၢ billion billion သ့ၣ်တဖၣ်န့ၣ် လဲၤတုၤဖဲလဲၣ်, ဒီးတၢ်ဖျၢၣ်န့ၣ် တဲဒၣ်လၢ အဲၣ်ဒိးတဲဒၣ်လၢခီပညီ အတၢ်တကဲဘျုးကဲဖှိၣ်လၢ ပကတဲလၢတၢ်တကဲဘျုးကဲဖှိၣ်ဝဲဒၣ်လၢအမဲရကၤအဂီၢ်ဘၣ်, ကဲဘျုးကဲဖှိၣ်ဒၣ်လၢပှၤဂၤအဂီၢ်လီၤ. ဒီးအဝဲန့ၣ်န့ၣ် ပှၤလၢနမၤစၢၤအီၤန့ၣ် ကဲဒၣ်နတံၤသကိးလီၤမး, နမ့ၢ်တမၤစၢၤအီၤန့ၣ် တကဲအီၤလၢနတံၤသကိးဘၣ်န့ၣ် အရှ့လီၤ. အဝဲန့ၣ်ဟီဒီးအဝဲ မ့ၢ်တၢ်တခါလၢပအဲၣ်ဒိး တဲပာ်ဖျါထီၣ်ဝဲဒၣ်အီၤန့ၣ်လီၤ. ဒီးအဝဲန့ၣ် အဃိသတးန့ၣ်န့ၣ် ဒီးတၢ်လၢပအဲၣ်ဒိးတဲပာ်ဖျါထီၣ်န့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး တမံၤဂ့ၤတမံၤဂ့ၤ ဒီးအဝဲန့ၣ်ဟီဒီး ဆူမဲာ်ညါဒီးကွၢ်သကိးသ့ၣ်နီၤ, အဝဲန့ၣ်တမ့ၢ်ဃီလၢယတဲထြၢဘၣ်, နအဝဲကစၢ်ဂီၢ်ဒုးဂ့ၤမး, ဒီးထံကီၢ်ဂီၢ်ဒုးဂ့ၤ, ယအဲၣ်ဒိးတဲလၢဖးဂ့ၤညါ ခီပညီန့ၣ် ပှၤအဲၣ်ဒိးဆၢထၢၣ်လၢကစၢ်ခီၣ်ဒ်န့ၣ် ဖးဂ့ၤထီၣ်လီၤပတြၢၤ, ဘၣ်ဆၣ်သနာ်က့န့ၣ် ပဝဲလၢပှၤကညီဖိလၢဘၣ်ကီဘၣ်ခဲဘၣ်ကိၢ်ဘၣ်ဂီၤ ဘၣ်ဃ့ၢ်မှံဟးဖျိးသ့ၣ်တဖၣ်န့ၣ် ကဲထီၣ်ဝဲဒၣ် ပကတဲလၢ challenges စ့ၢ်ကီးမ့ၢ်ဖးဒိၣ်တခါလၢ ပကဘၣ်ကွၢ်ဆၢၣ်မဲာ်အီၤန့ၣ်လီၤ. အဃိသတးဒီး ဖဲမုၢ်ကိၣ်န့ၣ် ယသကိးတဂၤ ပ comment လိာ်ကွဲလိာ်သး အတဲဝဲ ယပာ်ကမၣ်ထြၢအမံၤ, ယပာ်ကမၣ်ကညီဖိလၢအမဲရကၤတမ့ၢ်ဘၣ်မး, ယအဲၣ်ဒိးတဲလီၤလၢ ပှၤလၢအ vote ဝဲဒၣ်ထြၢသ့ၣ်တဖၣ်န့ၣ် အဝဲ result န့ၣ် ဟးထီၣ်အတၢ်ပိာ်ထွဲဒၣ်ခံဒ်လဲၣ်ဒ်လဲၣ်န့ၣ် သုထံၣ်ဘၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤ ဒီးယအဲၣ်ဒိးပာ်ဖျါထီၣ်န့ၣ်လီၤ. အဃိသတးန့ၣ်ဒီး တၢ်လၢ ယတဲအီၤသ့ၣ်တဖၣ်န့ၣ် ဘၣ်ထဲလဲၣ်ကမၣ်ထဲလဲၣ်အီၤဒီး ပဲာ်ထံနီၤဖးအီၤဒီး က့ၤကွၢ်က့ၤတၢ်ကမၣ်သးန့ၣ် အ Russia န့ၣ်ဂဲၤဝဲဒ်လဲၣ်, ဒီးအဝဲန့ၣ်န့ၣ် တရူးန့ၣ်ဂဲၤဝဲဒ်လဲၣ်, ဒီးအဝဲ Africa န့ၣ်ဂဲၤဝဲဒ်လဲၣ်, ဒ်သိးပှၤမၤဝဲဒၣ် BRICS မ့ၢ်တၢ်မနုၤန့ၣ် ဂဲၤအမဲရကၤခဲလၢာ်လီၤ. အဃိသတးန့ၣ်ဒီး Donald Trump အီၤဒုး မၢစံးဘှီယံၤတၢ်ပာ်ဟီဒုးကကျၢၤမး, အဃိသတးန့ၣ်မ့ၢ်တၢ်လၢယအဲၣ်ဒိးတဲပာ်ဖျါန့ၣ်လီၤ. ဒီးဆူမဲာ်ညါတခါ ထံၣ်ဘၣ်လၢတၢ်ကစီၣ်အါထီၣ်ဝဲဒၣ်လၢ Laos ဒီး ပကတဲလၢအဝဲန့ၣ်န့ၣ် Malaysia အဝဲန့ၣ်စးထီၣ်ဖီၣ်ဝဲဒၣ် ပယီၤကီၢ်ပယီၤဖိ ပှၤကီၢ်ပယီၤဖိလၢအလဲၤအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်လၢ အတအိၣ်ဒီး documentation လီၤတံၢ်လီၤဆဲးသ့ၣ်တဖၣ်, ဒီးအဝဲန့ၣ်န့ၣ် ဖီၣ်ဝဲဒၣ်ဒီးကဆှၢဝဲဒၣ်ဆူကီၢ်ပယီၤန့ၣ်လီၤ. ဘၣ်မနုၤလဲၣ်န့ၣ် ဖီၣ်ပာ်ဖှိၣ်မၤသကိးတၢ်ဒီး မ့ၢ်အီၤလဲၣ် ဒ်သိးပှၤမၤ CDM ဂ့ၤ PDF ဂ့ၤ ဒီးထီဘိလၢအဝဲန့ၣ်န့ၣ် ကမၤစၢၤဝဲဒၣ်ပှၤလၢ အအိၣ်ဝဲဒၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် အဝဲန့ၣ်တၢ်ဖီၣ်စးထီၣ်ဖီၣ်လံန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တနံၤညါအံၤ တဂီၤညါအံၤအတၢ်ကစီၣ်လၢယအဲၣ်ဒိးတဲ, ဒီးယအဲၣ်ဒိးပာ်ဖျါ, ဒီးယအဲၣ်ဒိး ဒုးသ့ၣ်ညါဘၣ်ပုၢ်ဝဲၢ်န့ၣ်လီၤ. အဃိသတးန့ၣ်ဒီး မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤဂံၢ်ပှဲၤဘါ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါ ဒီးတၢ်ဆၢမုၢ်လၢ်န့ၣ်လီၤ. အဃိသတးဒီး ကွၢ်သကိးဆူမဲာ်ညါတဆၢ အဝဲဒုးပကထံၣ်ဘၣ်လီၤ. အဝဲကဟဲဝဲတနံၤဖိတဆၢဖိ တနံၤဖိတဆၢဖိ, ခီ ခီဖျိလၢလဲၤတအိၣ်တၢ်တအိၣ်ဘၣ်အဃိသတးန့ၣ်လီၤ. မ်သုအိၣ်ဆူၣ်အိၣ်ချ့ဘၣ်မုာ်ကိးဂၤဒဲးတက့ၢ်. တၢ်ဘျုး.